Okay, ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲးမ့ၢ်နီၤ, တဟါညါဒုး ပထံၣ်လိာ်ကဒီးသးလၢတၢ်ကစီၣ်လံဒီး အဝဲဒၣ် တၢ်ဂ့ၢ်တၢ်ကျိၤ တၢ်ကစီၣ်ဒီးလၢအလီၤတိၢ်လီၤဆီဒီး ဒိၣ်ဒိၣ်မုၢ်မုၢ်တအိၣ်ဘၣ်နီၤ. အိၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ကစီၣ်ဒီးသုကထံၣ်ဘၣ်လီၤ လၢ Facebook ပူၤဒီးဟးထီၣ်ကလုာ်ကလုာ်လီၤမ့ၢ်နီၤ. သနာ်က့တၢ်ဂ့ၢ်သ့ၣ်တဖၣ်န့ၣ် တမ့ၢ်လၢတၢ်ကဲဘျုးကဲဖှိၣ်အိၣ်နီတမံၤဘၣ်မ့ၢ်နီၤ. အိၣ်ဒၣ်လၢတၢ်မၤ အဝဲထီၣ်ဒုၣ်ထီၣ်ဒါလိာ်သးလီၤ အဘျုးအဖှိၣ်တအိၣ်ဘၣ်. အဃိသတးဒီးတၢ်ဂ့ၢ်တၢ်ကျိၤလၢပကလဲၤဝဲတၢ်ကစီၣ်တၢ်ဂ့ၢ်တၢ်ကျိၤဒ်န့ၣ် အခဲအံၤမီၤစိရိၤန့ၣ် အဝဲဟ့ၣ်ဝဲဒၣ် အဝဲထုးထီၣ်ဝဲတၢ်ကလုၢ်လၢ အဘၣ်ဃးဝဲလၢသထူဝ့ၢ်မ့ၢ်နီၤ, ပှၤလၢအအိၣ်လၢ သုးက့တၢလၢသထူဝ့ၢ်တပၤအီၤဒ်န့ၣ် အဝဲလၢတၢ်လဲၤလိၣ်လိၤက့ၤထီၣ်လၢခူပူၤဝ့ၢ်ပူၤဒီးကပလီၢ်သးမ့ၢ်နီၤ. အဝဲဟ့ၣ်ဝဲတၢ်ပလီၢ်လၢပှၤပိာ်ခွါန့ၣ် တဘၣ်ဒၢးစဲးကဲးတခိၣ်န့ၣ်ခံဂၤဘၣ်. ဒီးပိာ်ခွါနာ်က့သ့ၣ်ဂ့ၤ အဝဲ ပှၤပိာ်မုၣ်မ့ၢ်နီၢ်စဲးကဲးန့ၣ် ပှၤပိာ်ခွါဒီးပိာ်အခံန့ၣ် တန့ၢ်စ့ၢ်ကီးဘၣ်. ခီဖျိလၢတၢ်ကဲထီၣ်သးဖဲတၢ်လဲၤခးသံဝဲဒၣ် သုးမီၤစိရိၤ ပှၤသုးခိၣ်လီၢ်လံၤတဂၤ လၢအဝဲအီၣ်ဝဲ အငြိမ်းစား မ့ၢ်နီၤ, ခီပညီအီၣ် PC တဂၤဝံၤအလီၢ်ခံတၢ်ဂ့ၢ်န့ၣ်လီၤ. ဒီးတချုးလၢပကလဲၤတၢ်ကစီၣ်ဘၣ်န့ၣ် ဒီပုၢ်ဒီဝဲၢ်လၢအကွၢ်ဟီၣ်ခိၣ်တၢ်ကစီၣ်သ့ၣ်တဖၣ်ဒီးသုကထံၣ်လီၤမ့ၢ်နီၤ. အခဲအံၤထံကီၢ်တဘ့ၣ်ဒီးတဘ့ၣ်တၢ်ဘၣ်ဂ့ၤဂ့ၤ တၢ်သူၣ်လီသးကွံသ့ၣ်တဖၣ်န့ၣ် တမ့ၢ်လၢအိၣ်လၢစိၤခဲအံၤဘၣ်, အိၣ်လၢခံလၢပျၢၤလံလံမ့ၢ်နီၤ. ဒ်သိး ပှၤအါဂၤသ့ၣ်ညါထွဲစ့ၢ်ကီးလီၤ ဒ်သိးအံၣ်စရ့လးစ့ၢ်ကီးမ့ၢ်နီၤ. အံၣ်စရ့လးလၢပမ့ၢ်ကွၢ်လၢ လံာ်စီဆှံတၢ်မၤနီၣ်မၤဃါအပူၤဒီး မ့ၢ်ပှၤတဖုလၢမံၤဒိၣ်သၣ်ဒိၣ် သနာ်က့ဒီး ပမ့ၢ်ကွၢ်က့ၤလၢဆၢကတီၢ်ခံခါခဲ မုၢ်ကျိၤဝဲၤကွာ်တကပၤနာ်က့သ့ၣ်န့ၣ် အဝဲသ့ၣ်မ့ၢ်ပှၤလၢသူၣ်လီသးကွံတၢ်တဖုစ့ၢ်ကီးလီၤမ့ၢ်နီၤ, တလီၤဆီလိာ်သးဘၣ်. အဃိန့ၣ် အဝဲသ့ၣ်အဒုၣ်အဒါဒ်သိးလၢ အထီဒုၣ်ဒါလိာ်သးဒ်သိးလၢ Palestine သုးသ့ၣ်တဖၣ်မ့ၢ်နီၤ, ခဲခဲအံၤန့ၣ် Muhammad Ali တၢ်ဒုးသ့ၣ်တဖၣ်န့ၣ် တၢ်ဒုးကဲထီၣ်လံမ့ၢ်နီၤ. လၢအံၣ်စရ့လးတကပၤနာ်က့ခဲအံၤန့ၣ် ခးလိာ်သးဒိၣ်ဒိၣ်မုၢ်မုၢ်လီၤ. အဝဲသ့ၣ်စ့ၢ်ကီးန့ၣ် လၢမုၢ်ကျိၤဝဲၤကွာ်တကပၤန့ၣ် ပမ့ၢ်က့ၤကွၢ်န့ၣ် လၢကီၢ်ပယီၤသုးမီၤစိရိၤတၢ်စိာ်စုကဝဲၤသ့ၣ်တဖၣ်န့ၣ် အဝဲသ့ၣ်ဆီၣ်ထွဲမၤစၢၤဝဲဒီဒူၣ်စ့ၢ်ကီးလီၤ. မ့ၢ်နီၤ, မုၢ်ကျိၤအဝဲသ့ၣ်နာ်က့သ့ၣ်န့ၣ် ပကကွၢ်လၢမံၤဒိၣ်သၣ်ဒိၣ်လီၤ. သနာ်က့န့ၣ် မ့မ့ၢ်လၢအီၣ်ဘၣ်မ့ၢ်တအိၣ်ဘၣ်တမၤဝဲစ့ၢ်ကီးဘၣ်. ကွၢ်ဝဲဒၣ်လၢတၢ်ဘျုးအိၣ်လီၤမ့ၢ်နီၤ. ဒ်န့ၣ်အသိးစ့ၢ်ကီးလၢ အဝဲဒၣ် ပကတဲလဲၣ်လၢအဝဲဒၣ် Russia ဒီး အဝဲ Ukraine န့ၣ် ဆဲးထူလဲၣ်လိၤလီၤမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီး ကီၢ်မုၢ်နုာ် ကီၢ်အမဲရကၤနာ်က့သ့ၣ်န့ၣ် ကွၢ်လၢအတၢ်ဘၣ်ဘျုးအိၣ်ဒီးဆီၣ်ထွဲဝဲယ့ၢ်လီၤ. တၢ်ဘၣ်ဘျုးမ့ၢ်တအိၣ်ဘၣ်န့ၣ် တဒီးထံဒီးနၢ်စ့ၢ်ကီးဘၣ်မ့ၢ်နီၤ. Okay, ဒ်လဲၣ်ဒ်လဲၣ်အီၤန့ၣ် အဝဲန့ၣ်ပှၤထံပှၤကီၢ်ပှၤတၢ်ဂ့ၢ်တၢ်ကျိၤဒီး အဝဲသ့ၣ်တၢ်ဂ့ၢ်တၢ်ကျိၤ ဒီးသ့ၣ်ထံရူၢ်ကီၢ်သဲးဒီးကလဲၤဝဲလီၤ တဘၣ်ဃးဒီးပဝဲဒၣ်ဘၣ်. ပဝဲဒၣ်အီၤဒ်န့ၣ် လၢပကညီဖိကဒဲကဒဲအကျါမ့ၢ်ဂ့ၤ ပတၢ်ဘၣ်ဂ့ၤဂ့ၤဒီးမီၤစိရိၤတကပၤမ့ၢ်ဂ့ၤ အဘၢၣ်စၢၤန့ၣ် တၢ်လဲၤတ့ၢ်သး ပတၢ်စံၣ်စိၤတဲစိၤန့ၣ် ပကဃုဆိ, ပမ့ၢ်တမၤဆိပတၢ်စံၣ်စိၤတဲစိၤဘၣ်န့ၣ် ပလဲၤထိၣ်သတြီၤသးဒီးပှၤဂၤန့ၣ် အဝဲတမ့ၢ်တၢ်နီတမံၤဘၣ်မ့ၢ်နီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤန့ၣ် တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်တခါဂ့ၤတခါဂ့ၤ တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါလၢဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ် မီၤစိရိၤထုးထီၣ်ဝဲတၢ်သိၣ်တၢ်သီတၢ်ဂ့ၢ်တခါန့ၣ်လီၤ. အဝဲန့ၣ်တၢ်ကစီၣ်ဝဲန့ၣ် မ့ၢ်ဒၣ်ကွဲးတၢ်ကွဲးလီၤဝဲဒၣ်လၢသံလွံၢ်တၢ်တၢ်ကစီၣ်န့ၣ်လီၤ. တၢ်ဂ့ၢ်ခိၣ်တီ တၢ်ဂ့ၢ်တၢ်ကျိၤန့ၣ် ကွဲးလီၤဝဲဒ်အံၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ KNU ဒူသထူၣ်ကီၢ်ရ့ၣ် သထုံကီၢ်ဆၣ်မ့ၢ်နီၤ, လၢမ့ၢ်ဝဲဒၣ်သထုံဝ့ၢ် ခီပညီန့ၣ် ပမ့ၢ်ကွၢ်လၢပယီၤတၢ်ကွဲးန့ၣ် မွန်ပြည်နယ် မ့ၢ်နီၤ, မွန်ပြည်နယ် န့ၣ် ကရင်ပြည်နယ် အစပ်မ့ၢ်နီၤ, မ့ၢ်ကွၢ်လၢဘီနီၣ်ကျိတခီတဝာ်ဒ်န့ၣ်မ့ၢ်နီၤ, ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်လၢတၢ်စံၣ်စိၤတဲစိၤလၢပကညီတကပၤဒ်မ့ၢ်ဝဲပကညီတၢ်ပၢလီၤမ့ၢ်နီၤ. တၢ်လီၢ်သ့ၣ်တဖၣ်န့ၣ် စးထီၣ်လၢ အဝဲ တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် အဃိသတးဒီးပကပာ်ဖျါလၢပကညီတၢ်စံၣ်စိၤတဲစိၤ ပကညီတၢ်ဟီၣ်ကဝီၤလီၤမ့ၢ်နီၤ. အဃိသတးန့ၣ် အဝဲဒၣ်မ့ၢ်ဝဲဒၣ် သထုံဝ့ၢ် လၢမ့ၢ်ဝဲဒၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤဖဲန့ၣ် သုးမီၤစိရိၤထုးထီၣ်တၢ်ကလုၢ်လၢ သထုံဝ့ၢ်ပူၤ စးထီၣ်လါအီးကထိဘၢၣ် 6 သီဆူမဲာ်ညါန့ၣ် ပိာ်ခွါတဖၣ်တဘၣ်ဒိးဝဲဒၣ်စဲးကဲးတခိၣ်န့ၣ်ခံဂၤဘၣ်, ဒီးသုးမီၤစိရိၤအပှၤဘၣ်မူဘၣ်ဒါတဖၣ်မ့ၢ်ဂ့ၤ, ဒီးပှၤအပှၤဘၣ်မူဘၣ်ဒါလၢအိၣ်လၢဝ့ၢ်ပူၤသ့ၣ်တဖၣ်မ့ၢ်ဂ့ၤ, ထုးထီၣ်ပာ်ဖျါဝဲဒၣ်တၢ်ကလုၢ်န့ၣ်လီၤ တဲဝဲဒၣ်မ့ၢ်နီၤ. တၢ်ဂ့ၢ်လၢကဲထီၣ်တ့ၢ်အသးဖဲအပူၤကွံာ် မ့ၢ်ဝဲဒၣ်လါအီးကထိဘၢၣ် 3 သီ 2023 အနံၤန့ၣ် 2023 အနံၤန့ၣ် သထုံကီၢ်ဆၣ်လၢမ့ၢ်ဝဲဒၣ် ကၠၢဘါသဝီ ဖဲန့ၣ်န့ၣ် ပသ့ၣ်ညါဝဲလၢ သုးမီၤစိရိၤ အဝဲမ့ၢ်ဝဲဒၣ်ဆၢပၠိၣ် အဝဲအပှၤသုးဖိလီၢ်လံၤတဂၤ လၢအီၣ်ပံစ့လံ, အဝဲအီၣ်ပံစ့တဂၤ, အဝဲအီၣ်ဝဲပံစ့ အီၣ်ဝဲသုးလါလဲ အိၣ်ဘှံးအိၣ်သါတဂၤမ့ၢ်နီၤ, အငြိမ်းစား စစ်ဗိုလ်ကြီးဟောင်း မ့ၢ်နီၤ, ခီပညီန့ၣ် ဖဲသထုံကီၢ်ဆၣ်န့ၣ် ကမျၢၢ်တၢ်ဒီသဒၢအသုး ဒီးအဝဲဒၣ်တၢ်ပၢၢ်ဆၢသုးကရူၢ်ပာ်ဖှိၣ်လၢဟူးဂဲၤဖဲန့ၣ်သ့ၣ်တဖၣ် ဟဲဒိးဝဲဒၣ်ဒီးစဲးကဲးဒီးခးသံကွံာ်ဝဲဒၣ်မီၤစိရိၤ အပှၤဘၣ်မူဘၣ်ဒါတဂၤအံၤလၢအနီၢ်ကစၢ်အဟံၣ်ပူၤဝံၤအလီၢ်ခံအဃိ, ဖဲတၢ်ဂ့ၢ်ဝဲန့ၣ်ကဲထီၣ်သးပူၤကွံာ်ဝံၤအလီၢ်ခံန့ၣ် တၢ်ကဲထီၣ်သးဖဲန့ၣ်ဝံၤ အလီၢ်ခံန့ၣ် တၢ်ဒိးစဲးကဲးတၢ်ခွဲးတၢ်ယာ်လၢကမျၢၢ်တကပၤလၢဝ့ၢ်ပူၤန့ၣ် လီၤဆံးလီၤစှၤဝဲ ခီဖျိမီၤစိရိၤတကပၤအတၢ်မၤထီဒါကမျၢၢ်တၢ်ခွဲးတၢ်ယာ်စ့ၢ်ကီးန့ၣ်လီၤ. ထုးထီၣ်ဝဲဒၣ်တၢ်ကလုၢ်လၢ စဲးကဲးတခိၣ်ပိာ်ခွါတဘၣ်ဒိးဝဲဒၣ်ခံဂၤဘၣ်, ပှၤပိာ်မုၣ်နီၢ်စဲးကဲး ပှၤပိာ်ခွါဒိးပိာ်အခံလၢလီၢ်ခံန့ၣ် တန့ၢ်စ့ၢ်ကီးဘၣ်. ဒီးမ့မ့ၢ်ပိာ်မုၣ်နီၢ်ဒီးစဲးကဲးတခိၣ်ခံဂၤမ့ၢ်ဂ့ၤ, ပိာ်ခွါနီၢ် ပိာ်မုၣ်ဒိးပိာ်အခံအီၤဒ်န့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်န့ၣ်လီၤ. ပိာ်ခွါမ့ၢ်ဒိးစဲးကဲးတခိၣ်ခံဂၤ တၢ်ဖီၣ်သမံသမိးမ့ၢ်ချုးန့ၣ် တၢ်ကဟံးဝဲအရ့ ဒီး ဒီးတၢ်ကဒုးဟံးန့ၢ်ဝဲတၢ်ကမၣ်လၢအမ့ၢ်ဝဲဒၣ် ပုဒ်မ 188 ပုဒ်မ 188 မ့ၢ်နီၤ, ဒီးတၢ်ကဒုးလီၤလၢဃိာ်ပူၤတလါ မ့တမ့ၢ်တၢ်ကဃ့ဝဲစ့အီၣ်လီၤ ဒီးတၢ်ကဟ့ၣ်ဝဲတၢ်ကမၣ်လၢအဒိၣ်အထီသ့ၣ်တဖၣ်သ့ဝဲလၢကျဲအဘိဘိန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ, ခီဖျိသုးမီၤစိရိၤအတၢ်မၤတရီထီဒါဘၣ်ဃးဒီး အမ့ၢ်တၢ်မၤတရီထီဒါဘၣ်ဃးဒီး ကမျၢၢ်စဲးကဲးတၢ်ဂ့ၢ်အံၤအဃိ ပှၤတနီၤနီၤစံး ပှၤတနီၤနီၤ ဒိးလဲအီၣ်စဲးကဲးဒ်အမ့ၢ်ဝဲဒၣ် တၢ်စံးသမါသ့ၣ်တဖၣ်မ့ၢ်နီၤ, ပှၤနီၣ်စဲးကဲး taxi သ့ၣ်တဖၣ်အဂီၢ်န့ၣ် မ့ၢ်ဝဲဒၣ်တၢ်ကီတၢ်ခဲမ့ၢ်ဂ့ၤ, အိၣ်ထီၣ်ဝဲလၢအဝဲသ့ၣ်အဂီၢ် ဒီးပှၤလၢလဲၤကူၣ်လဲၤမၤကၤတၢ်လၢလဲၤဖံးလဲၤမၤတၢ်, ဒီးအခီပညီန့ၣ် ဒီဖိဒိၣ်ဖါတံၢ်မ့ၢ်ဂ့ၤ, ဒီးဟံၣ်ဖိဃီဖိတဖျၢၣ်န့ၣ် အဝဲအဝၤဒီးဖိခွါမ့ၢ်ဂ့ၤ လဲၤမၤတၢ်ဒီးစဲးကဲးတခိၣ်ခံဂၤမ့ၢ်ဂ့ၤ, ဒီးပှၤလၢလဲၤကူၣ်လဲၤမၤကၤတၢ်လၢပှ့ၤတၢ်ဆါတၢ်သ့ၣ်တဖၣ်လၢစဲးကဲးသ့ၣ်တဖၣ်န့ၣ် မ့ၢ်ဝဲတၢ်ကီတၢ်ခဲလၢအဂီၢ်လၢဟဲတုၤအိၣ်ဝဲဒၣ်န့ၣ်လီၤ. အခီပညီ တၢ်စဲးကဲးတခိၣ်န့ၣ်ဒီးခံဂၤတန့ၢ်လၢၤလီၤဒီး ပှၤနီၣ် taxi ကစၢ်ဘၣ်န့ၣ် အကမၤအံၤဝဲယါလီၤမ့ၢ်ဧါ. ခီပညီန့ၣ် အဝဲကဘၣ်အိၣ်ခိးဝဲလၢပှၤပိာ်မုၣ်မ့ၢ်ဟဲနီၣ် အါတက့ၢ်လၢပိာ်ခွါလီၤမ့ၢ်နီၤ ပှၤနီၣ်စဲးကဲး taxi ဒီး အဝဲဒၣ် ရကၢ်ဘၣ်န့ၣ်မ့ၢ်နီၤ နီၣ်ရကၢ်ဘၣ်န့ၣ်ဒီး ယဆိကမိၣ်ဒီး နဘၣ်ခိးလၢပှၤပိာ်မုၣ်မ့ၢ်ဟဲမးန့ၣ် နကဘၣ်ဒၢးနီၤ ပှၤပိာ်ခွါမ့ၢ်ဟဲလၢနဒၢးတခိၣ်ခံဂၤဝဲဒၣ် မ့ၢ်ဧါ ဒၢးတခိၣ်ခံဂၤဝဲဒၣ်လီၤနမၤဘၣ်မ့ၢ်ဧါ. အဃိတၢ်န့ၣ် အဝဲန့ၣ် မီၤစိရိၤ အဝဲန့ၣ်မ့ၢ်ဝဲဒၣ်အတၢ်မၤဝဲအံၤန့ၣ် ကဲဝဲဒၣ်တၢ်ဒီသဒၢလီၤအနီၢ်ကစၢ်သးလၢအတၢ်ပျံၤတၢ်ဖုးသ့ၣ်တဖၣ်အဖီခိၣ်န့ၣ်လီၤ. အဝဲတၢ်ဂ့ၢ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဖဲအပူၤကွံာ်လါအီးထိဘၢၣ်ထီၣ် 1 သီ 2023 သနာ်က့ ပၢၤကီၢ်တဖၣ်ဘၣ်တၢ်ခးသံအဝဲသ့ၣ်ခဲအံၤခဲအံၤ လၢအမ့ၢ်ဝဲဒၣ် KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်အပီၣ်ကီၢ်ဆၣ်မ့ၢ်နီၤ လၢအမ့ၢ်ဝဲမီၤစကိၤကီၢ်ဆၣ်တကပၤန့ၣ်န့ၣ် စ့ၢ်ကီးန့ၣ် ပီၣ်ဝ့ၢ်ပူၤ မီၤစိရိၤသ့ၣ်တဖၣ် ဒီးပှၤဘၣ်မူဘၣ်ဒါပၢၤကီၢ်သ့ၣ်တဖၣ်စ့ၢ်ကီး ဟ့ၣ်ဝဲတၢ်ကလုၢ်လၢပီၣ်ဝ့ၢ်သ့ၣ်တဖၣ်န့ၣ် တၢ်တဘၣ်ဒၢးစ့ၢ်ကီးဝဲဒၣ်စဲးကဲးန့ၣ် ပိာ်ခွါတခိၣ်ခံဂၤဘၣ် ဒ်တၢ်ဂ့ၢ်တၢ်ပာ်ဖျါတ့ၢ်အသိး ဒ်သိးတၢ်ကဲသးသထူဝ့ၢ်ပူၤစ့ၢ်ကီးန့ၣ်လီၤ. တဲဝဲဒၣ်မ့ၢ်နီၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ်လီၤ. လၢအပူၤကွံာ် စးထီၣ်ဖဲလၢ သုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အဝဲ အလီၢ်ခံန့ၣ် အဝဲသ့ၣ်ထုးထီၣ်ပာ်တ့ၢ်ဝဲဒၣ်တၢ်ကလုၢ်သ့ၣ်တဖၣ်အံၤဖးယံာ်လံ. ဖဲလၢတၢ်လီၢ်ဟီၣ်ကဝီၤလၢအမ့ၢ်ဝဲ KNU ဒူသထူၣ်ကီၢ်ရ့ၣ်လၢအမ့ၢ်ဝဲ ကၠဲၣ်ထိၣ် ဘံလ့ ဒီးမီၤစကိၤ အတၢ်ပၢဟီၣ်ကဝီၤကီၢ်စဲၣ်သ့ၣ်တဖၣ်အပူၤမ့ၢ်ဂ့ၤ ဝ့ၢ်ပူၤမ့ၢ်ဂ့ၤ လီၤဆီဒၣ်တၢ်ဒီးတလၢၤဝ့ၢ်ယ့ဝ့ၢ်ကီၢ်ဆၣ်သ့ၣ်တဖၣ်မ့ၢ်နီၤ ခီပညီလၢယ့ တပၤလၢတလၢၤကီၢ်စဲၣ်လၢယ့ကီၢ်ဆၣ်ပူၤ ယ့ဝ့ၢ်ပူၤသ့ၣ်တဖၣ်မ့ၢ်ဂ့ၤန့ၣ် ပိာ်ခွါသ့ၣ်တဖၣ်ဒၢးစဲးကဲးတခိၣ်ခံဂၤတန့ၢ်ဘၣ် ဒီးဒိးပိာ်ပိာ်မုၣ်ခံတန့ၢ်ဘၣ် ပိာ်မုၣ်စ့ၢ်ကီးန့ၣ် ဒိးဝဲတခိၣ်ခံဂၤသ့ ဒီး မ့မ့ၢ်တခီဒုန့ၣ် ပိာ်မုၣ်နီၤ ပိာ်ခွါနီၤ ပိာ်မုၣ်ဒီးပိာ်ခံဂၤသ့ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးမီၤစိရိၤသ့ၣ်တဖၣ်လၢအတၢ်ပျံၤတၢ်ဖုးဒီးတၢ်ဘၣ်ယိၣ်လီၤအဝဲသ့ၣ် တၢ်မၤထီဒါဝဲကမျၢၢ်တၢ်ဂ့ၢ်တၢ်ကျိၤတၢ်ခွဲးတၢ်ယာ်အိၣ်ထီၣ်ဝဲလၢကျဲအဘိဘိကလုာ်လုာ်န့ၣ်လီၤ. ဒီးဖဲအပူၤကွံာ် မါတလ့အဝ့ၢ် မဟါကတနံၤ လါအီးကထိဘၢၣ် အဝဲထီၣ်ဝဲဒၣ် 5 သီအနံၤန့ၣ် မီၤစိရိၤလၢအဝဲဟံးဝဲဒၣ် တၢ်ခွဲးတၢ်ယာ်လၢအဟးကွၢ် ခီပညီန့ၣ်ဒ်လီၤ လၢဝ့ၢ်ပူၤန့ၣ် ပှၤဒၢးစဲးကဲးတန့ၢ်ဘၣ် ဒီးထံၣ်ဝဲပှၤပိာ်မုၣ်ခံဂၤ လၢအဒၢးစဲးကဲးဒီးအဝဲလဲၤဃါဝဲလဲၤတဲဝဲဝံၤအလီၢ်ခံ ဃါဝဲဝံၤတဲဝံၤဒီး ကဘၣ်ဖဲမုၢ်ဃ့ၢ်လီၤ 1 နၣ်ရံၣ် 15 မံးနံး လါအီးကထိဘၢၣ် 5 သီ 2023 နံၣ် sorry လါအီးကထိဘၢၣ် 6 သီ 2023 နံၣ်န့ၣ်မ့ၢ်နီၤ ဒီးအဝဲဖဲန့ၣ်ဝံၤအလီၢ်ခံန့ၣ် ပသ့ၣ်ညါဘၣ်ဝဲဒၣ်လၢ ဘၣ်တၢ်လဲၤခးသံက့ၤအီၤလၢ ပှၤပၢၢ်ဆၢတၢ်ကရူၢ်လၢဟူးဂဲၤလၢဝ့ၢ်ပူၤတကပၤစ့ၢ်ကီးန့ၣ်လီၤ. အဃိဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ကဲထီၣ်သးလၢဝ့ၢ်ပူၤ ခီပညီခဲခဲအံၤန့ၣ် မီၤစိရိၤသ့ၣ်တဖၣ်အဒုန့ၣ် အဝဲသ့ၣ်န့ၣ်ဟံးအါထီၣ်က့ၤဝဲတၢ်ခွဲးတၢ်ယာ် လၢအဝဲသ့ၣ်န့ၣ် တၢ်ရဲၣ်တၢ်ကျဲၤအိၣ်ဝဲဒၣ်လၢကမၤဝဲ ခံစစ် စစ်ပွဲ မ့ၢ်နီၤ ခံစစ် စစ်ပွဲ န့ၣ် ခီပညီလၢ ကဟံးအါထီၣ်ဝဲတၢ်ဘံၣ်တၢ်ဘၢ ဒီးအဝဲသ့ၣ်ကဆီလီၤသး လၢကတူၢ်ဟဲထီၣ်ဒီး အဝဲအတၢ်ဂံၢ်တၢ်ဘါတလၢတပှဲၤ အိၣ်ဒၣ်လၢ မ့ၢ်ဟဲထီၣ်တပၤန့ၣ် ကသူဝဲဒၣ်လၢကလံၤသုးတၢ်ဒုးဒီးတၢ်ခးဆူကျိဖးဒိၣ်သ့ၣ်တဖၣ်လၢကမျၢၢ်တၢ်လီၢ်ဒီးကဟဲတၢၤလီၤမ့ၣ်ပိၢ်လီၤ. ဒီးအဝဲခဲန့ၣ် ခံစစ် ခီပညီန့ၣ် ကဆီလီၤတဲာ်သးတဲာ်တဲာ်ဖျုးဖျုးလီၤ. ဒီးပှၤမ့ၢ်ဟဲထီၣ်ဒီးအဝဲသ့ၣ်ကတြီဆၢဝဲ လၢန့ၣ်အဝဲသ့ၣ်အဂီၢ်စ့ၢ်ကီးန့ၣ် ဟံးအါထီၣ်ဝဲတၢ်ဘံၣ်တၢ်ဘၢဒ်န့ၣ်စ့ၢ်ကီးလီၤ. ပမ့ၢ်က့ၤကွၢ်ဒၣ်လၢမုၢ်တြီၢ်ကီၢ်ရ့ၣ်တကပၤစ့ၢ်ကီးန့ၣ် တၢ်လီၢ်ဟီၣ်ကဝီၤတၢ်လီၢ်အတီၤန့ၣ် ဒ်သိးလၢအဝဲသ့ၣ် ဆီလီၤအါထီၣ်သုးလၢ စခန်း သ့ၣ်တဖၣ်လၢကမၤဝဲ ခံစစ် စစ် တၢ်မ့ၢ်နီၤ ခီပညီဒီးပှၤမ့ၢ်ထီၣ်ဒီးအသ့ၣ်ကခိးခါလီၤယဲန့ၣ်မ့ၢ်နီၤ အဃိန့ၣ် အဝဲသ့ၣ်န့ၣ် အိၣ်က့ၤဒီးတၢ်ရဲၣ်တၢ်ကျဲၤဒ်န့ၣ်စ့ၢ်ကီးန့ၣ်လီၤ. ဘၣ်မနုၤအဃိလဲၣ် ခဲကဲပမ့ၢ်ကွၢ်ဒီးကီၢ်ဒီတဘ့ၣ်အီၤဒ်န့ၣ် လၢထံရူၢ်ကီၢ်သဲးအကျိၤအကျဲတကပၤန့ၣ် ပမ့ၢ်က့ၤကွၢ်ဒီးတဂၤဒီးတမံၤမံၤတၢ်ပာ်ဖျါတၢ်ပဲာ်ထံနီၤဖးအိၣ်ဝဲလီၤမ့ၢ်နီၤ ဒီး NUG အတၢ်ဟူးတၢ်ဂဲၤတနီၤဒီး အဝဲတၢ်ကစီၣ်တနီၤနီၤပာ်ဖျါဝဲလၢ မ့ၢ်စ့ၢ်ကီးဝဲပယီၤတၢ်မဲာ်ချံ အိၣ်စ့ၢ်ကီးဘၣ်မနုၤအဃိလဲၣ် ပှၤရၢလဲၤန့ၢ်ကျိၣ်လဲၤန့ၢ်စ့ဖဲလဲၣ် အမုၢ်ရူၢ်ကျိၤဝဲၤကွာ်အိၣ်ဖဲလဲၣ် တၢ်ဆီၣ်ထွဲမၤစၢၤန့ၣ်အိၣ်ဖဲလဲၣ် က့ၤသ့ၣ်တဖၣ်န့ၣ် မၤဘူၣ်လီၤဝဲဒၣ်န့ၣ်လၢပှၤလၢတၢ်ဖီလာ်သ့ၣ်တဖၣ်န့ၣ် အကကွဲၢ်တဖၣ်ကကွဲၢ် တနီၤနီၤန့ၣ် ပာ်ဒ့ၣ်ပာ်ကမၣ်ဒီးလၢ PDF နီၤ PDF ဒ်န့ၣ်တဒုးတၢ်ဘၣ် တၢ်မၤတၢ်နၢ်ပၢၢ်ဒီးမီၤစိရိၤအိၣ်ဒီးတၢ်မၤ အဃိန့ၣ် ဃ့အီၣ်စ့လၢတၢ်န့ၣ်အိၣ် အဃိတၢ်န့ၣ် ပှၤအါဂၤတၢ်ထံၣ်လီၤ အဝဲန့ၣ် ပမ့ၢ်တဲတၢ်ကတိၤအီၤဒ်န့ၣ် ကီၢ်ခဲတဘ့ၣ်အီၤန့ၣ် ကဲထီၣ်ဝဲဒၣ် ပေးမဲ့တိုင်းပြည် တၢ်လၢ ပေးမဲ့တိုင်းပြည် န့ၣ် ကီၢ်တဘ့ၣ်လၢကီၢ်ဟးဂီၤသ့လံမ့ၢ်နီၤ ပပာ်ပနီၣ်မ့ၢ်နီၤ ထံဖိကီၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်တၢ်ကလုာ်လုာ်လီၤ ဒီးထံဖိကီၢ်ဖိကမျၢၢ်သ့ၣ်တဖၣ်စ့ၢ်ကီးန့ၣ် လၢသးသမူတဖျၢၣ်အဂီၢ် တၢ်အီၣ်တၢ်အီမ့ၢ်ဂ့ၤ တၢ်အိၣ်တၢ်ဆိးအလီၢ်မ့ၢ်ဂ့ၤ ကိးစဲးအိၣ်မူကသ့အဂီၢ်န့ၣ် အဝဲသ့ၣ်န့ၣ်ကဘၣ်သန့ၤသးလၢကျဲဘိဘိကပၤပၤလီၤ ခီပညီဒီး နမ့ၢ်အိၣ်ဘၣ်လၢ မီၤစိရိၤအပၢ်န့ၣ် နမၤမ့ၢ်တဘၣ်ဘၣ်ဒီးနီၤ နမ့ၢ်ကမျၢၢ်နဘၣ်သန့ၤသးလၢန့ၣ်, နမ့ၢ်အိၣ်ဘၣ်လၢတပၤဒီး နဘၣ်သန့ၤသးလၢ လၢနကသုးလီၢ်သုးကျဲအဂီၢ်ဒီး တၢ်ဆၢကတီၢ်ခဲအံၤ တၢ်ဘၣ်လီၢ်ဖီးဒ်တအိၣ်နီတမံၤဘၣ်. အဃိတၢ်န့ၣ် တၢ်ထံၣ်ကမၣ်လိာ်သးအိၣ်ဒီးတၢ်မၤသံမၤဝီလိာ်သးသ့ၣ်တဖၣ်န့ၣ် အဆၢတတဲာ်ဘၣ်. 24 နၣ်ရံၣ်အတီၢ်ပူၤလၢကီၢ် ပယီၤဒီတဘ့ၣ်ပူၤန့ၣ် ပတဲသ့လီၤတၢ်သံတၢ်ပှၢ်အိၣ်ထီၣ်မ့ၢ်နီၤ. ဒ်န့ၣ်အသိးစ့ၢ်ကီးလီၤ ကလုာ်ဒူၣ်ဖီၣ်စုကဝဲၤမ့ၢ်ဂ့ၤ, ကညီဖီၣ်စုကဝဲၤမ့ၢ်ဂ့ၤ, ပှၤပၢၢ်ဆၢတၢ်ကရူၢ်ဖီၣ်စုကဝဲၤသ့ၣ်တဖၣ် တဒူၣ်ဒီးတဒူၣ်နာ်က့ၤ လၢတၢ်သူၣ်ကွံသးလီအဖီခိၣ်မ့ၢ်ဂ့ၤ, လၢတၢ်ဆၢတဲာ်လၢထံရူၢ်ကီၢ်သဲးလၢတၢ်ကမၤတၢ်လၢကလုာ်အဂီၢ်တအိၣ်ဘၣ်အမဲာ်ညါ တၢ်သူၣ်ကွံသးလီလိာ်သး ဟီၣ်ကဝီၤတၢ်လီၢ်သ့ၣ်တဖၣ်တတီၤဘၣ်တီၤ တၢ်အ့ၣ်လိာ်ဆိးက့သ့ၣ်တဖၣ်ကဲထီၣ်စ့ၢ်ကီးဝဲလၢကလုာ်ဒူၣ်ဖီၣ်စုကဝဲၤအကျါကဒဲကဒဲမ့ၢ်ဂ့ၤ, ပှၤကညီဖီၣ်စုကဝဲၤအကျါကဒဲကဒဲမ့ၢ်ဂ့ၤန့ၣ် ပှၤကညီဖိသ့ၣ်တဖၣ်ကသ့ၣ်ညါနၢ်ပၢၢ်ဝဲ ကထံၣ်ဘၣ်ဝဲလၢမ့ၢ်အိၣ်ဝဲစ့ၢ်ကီးန့ၣ်လီၤ. ဆၢကတီၢ်ခဲအံၤတကြၢးဝဲဒၣ်လၢပကဘၣ်ဂဲၤဆၢထၢၣ်ဝဲဒၣ်လၢတၢ်ကရၢကရိတဖုဒီးတဖုအတၢ်ပာ်သးအဖီခိၣ်ဘၣ်. ဆိကမိၣ်တၢ်လၢပပှၤကလုာ်အဂီၢ်ဒီး ကွၢ်ထံတၢ်လၢပပှၤကလုာ်အတၢ်တူၢ်ဘၣ်ဒီတကလုာ်အဂီၢ်စ့ၢ်ကီးန့ၣ်လီၤ. တၢ်ကရၢကရိတဖုဂ့ၤတဖုဂ့ၤ မ့ၢ်ဘၣ်တၢ်ဒုးဒီးပယီၤတၢ်မၤအၢမၤသီန့ၣ် မ့ၢ်ဒၣ်ပပှၤကလုာ်တဖုဃီစ့ၢ်ကီးလီၤ. တၢ်တမံၤဃီအတီၢ်ပူၤန့ၣ် တမ့ၢ်ထဲလၢပပှၤကလုာ်အဂံၢ်အဘါအိၣ်သ့ဒၣ်လၢ အဝဲတၢ်ကရၢကရိလၢတၢ်ပာ်လီၤသ့ၣ်တဖၣ်တဖုတဖုအဖီခိၣ်ဘၣ်နီၤ. အဃိန့ၣ် ဆၢကတီၢ်ခဲအံၤန့ၣ် အဝဲကြၢးဆိကမိၣ်မ့ၢ်နီၤ. အဃိန့ၣ် ပမ့ၢ်က့ၤကွၢ်တၢ်ခဲခဲအံၤန့ၣ် မီၤစိရိၤသ့ၣ်အီၤဟံးအါထီၣ်တၢ်ခွဲးတၢ်ယာ်တၢ်ဘံၣ်တၢ်ဘၢသ့ၣ်တဖၣ်ဒီး လၢအဝဲသ့ၣ် ကဒိးန့ၢ်ဘၣ်ဝဲဒၣ်အတၢ်ပၢတၢ်ဆှၢဟီၣ်ကဝီၤသ့ၣ်တဖၣ်လၢ ကမၤလဲၢ်ထီၣ်ဟီၣ်ကဝီၤသ့ၣ်တဖၣ်ကဒိးန့ၢ်ဘၣ်ကန့ၢ်ဝဲအဂီၢ်လီၤမ့ၢ်နီၤ. အဃိန့ၣ် မ့ၢ်တၢ်လၢပဘၣ်ကွၢ်စိလၢအထီထီစ့ၢ်ကီးမ့ၢ်နီၤ. အဃိန့ၣ် တနံၤညါတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒ်န့ၣ် မ့ၢ်ဝဲဒၣ်တနံၤညါအံၤ လၢတၢ်ဂ့ၢ်တၢ်ကျိၤတၢ်ကဲထီၣ်သးလၢ ဒူသထူကီၢ်ရ့ၣ် လၢအမ့ၢ်ဝဲသထူဝ့ၢ်ပူၤ လၢမီၤစိရိၤသ့ၣ်တဖၣ် ခီပညီန့ၣ် သထူဝ့ၢ်ပူၤမ့ၢ်နီၤ မီၤစိရိၤသ့ၣ်တဖၣ် တၢ်တြီဝဲဒၣ်ကမျၢၢ်တၢ်ခွဲးတၢ်ယာ်လၢတၢ်ဘၣ်ဒဲးစဲးကဲးတခိၣ်ခံဂၤဝဲန့ၣ်လီၤ. Okay, တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ မ်တၢ်ဆၢကတီၢ် တၢ်ထံၣ်တၢ်တီကစၢ် ဒီးကအံးထွဲကွၢ်ထွဲသုခဲလၢာ်ခဲဆ့ ဒီးတၢ်ဖံးတၢ်မၤတၢ်ကစီၣ်သ့ၣ်တဖၣ်လၢမ့ၢ်အိၣ်လီၤတိၢ်လီၤဆီဒီး ကစးပာ်ဖျါန့ၢ်သုလၢခံ လၢသုတၢ်ဖံးတၢ်မၤအပူၤမ့ၢ်ဂ့ၤ သုတၢ်လဲၤတၢ်က့ၤအပူၤမ့ၢ်ဂ့ၤ မ်သုတၢ်ထံၣ်တၢ်တီကစၢ်လၢသုအံးထွဲကွၢ်ထွဲအီၤသ့ၣ်တဖၣ် ကလဲၤတၢ်ဒီးသုကဖံးမၤသုမ့ၢ်တၢ်ဆၢဂ့ၤသုလီၤ. ဟ့ၣ်ဂံၢ်ဘါဘၣ်ဒီပုၢ်ဒီဝဲၢ်ကိးဒံကိးဂၤသးခုဒီးစံးဘျုးဘၣ်သုနီၤ ဒီးသုကွၢ်ယတၢ်ကစီၣ်မ့ၢ်ဂ့ၤ တကွၢ်ဘၣ်မ့ၢ်ဂ့ၤ comment ဂ့ၤမ့ၢ်ဂ့ၤ မ့ၢ်ဂ့ၤန့ၣ် မ့ၢ်ဒၣ်ဝဲဒၣ် ယပှၤကလုာ်သးခုလၢဒိကနၣ်ဘၣ် လၢယတဲတၢ်ကစီၣ်သ့ၣ်တဖၣ်အဖီခိၣ်န့ၣ် သးခုဘၣ်သုကိးဂၤဒဲးန့ၣ်လီၤ. မုၢ်ဂၢ်ဖါတံၢ်ကၠီနီသရၣ်သမါ ဒိၣ်တုာ်ခိၣ်ပှဲၤ ပြံသွါခဲလၢာ်မ့ၢ်နီၤ တၢ်ဘျုးကိးဂၤဒဲးနီၤ. Okay, ဟါလၢအဂ့ၤ လၢယအိၣ်ပာ်ဒီးနၤလၢအဂ့ၤမ့ၢ်နီၤ. အိၣ်ပာ်ဒီးနီၢ်ဂီၢ်ဒီးကမ့ၢ်ဝဲနံၤလၢအဂီၤလၢကအိၣ်ဝဲဒၣ်မ့ၢ်နီၤ တၢ်ဘျုးကိးဂၤဒဲးနီၤ.